ဟါလ့လူယၤ, တဂီၤညါအံၤ စံးဘျုးစံးဖှိၣ်ကစၢ်ယွၤ လၢအပၢၤမံပၢၤဂဲၤပှၤသီတနၤကျၢၤ, ယကထၢၣ်ဒီးယ မံမီၢ်တၢ်အိၣ်တစဲးဖိ, လၢတၢ်န့ၣ်အဃိန့ၣ် ယကနၣ်လီၤဆီက့ၤ, လၢတၢ်အဃိ ယဘၣ်သးတဲပၠးဒီပုၢ်ဒီဝဲၢ်တစဲးဖိနီၤ, လၢတၢ်မံမီၢ်မနၤကီးနီၤ, တမ့ၢ်အလီၤတူၢ်လီၤဆီဘၣ်နီၤ, ဘၣ်ဆၣ်ဒီးယမံမီၢ်လၢမနၤကီးန့ၣ် အဝဲဒၣ်ပှၤလၢဘၣ်ကီဘၣ်ခဲ ပှၤလၢဒဲကဝီၤပူၤ ဒ်သိးပှၤဟဲလၢ ဒုက္ခသည် ဒူၣ်န့ၣ်မ့ၢ်နီၤ, အဝဲ ယမံမီၢ်မနၤကီး ဘၣ်သ့ၣ်ပဟးလူၤမၤစၢၤ ပှၤဟဲလၢဒဲကဝီၤန့ၣ်မ့ၢ် ပှၤဟဲလီၤ ပဘၣ်လဲၤပှ့ၤန့ၢ်သုတၢ်အီၣ် ပဘၣ်မၤနီၣ်မၤသးအဟံၣ်နၤဘူ အဟံၣ်နၤဘးသဲးနီၤ, ပဘၣ် ဒိပဘၣ်ဃုန့ၢ်အသုအဟံၣ် အဟံၣ်မ့ၢ်နီၤ, အလီၢ်မံလီၢ်ကျဲနီၤ, ဃုန့ၢ်ဘျီပပှ့ၤန့ၢ်တၢ်အီၣ်တၢ်အီ ဒ်သိးပဟဲလၢညါပှၤမၤန့ၢ်ဝဲအသိးန့ၣ်မ့ၢ်နီၤ, ယမံမီၢ်ယဟးဘၣ်သကိးဒီး စကပျၢ်တဂၤခံဂၤနီၤ, ပဟး မၤစၢၤပှၤဒ်န့ၣ်မ့ၢ် ပှၤဟဲဒီဒူၣ်ညါနီၤ, ယထံၣ်မနၤဂီၤဒ်န့ၣ်နီၤ, ဘၣ်ဆၣ်အမ့ၢ်ကလုာ်ဒူၣ်နီၤ, မ့ၢ်မ့ၢ်လီၤကမးနီၤ, တမ့ၢ်ထဲပှၤကညီဖိတဒူၣ်ဘၣ်နီၤ, အိၣ်ကလုာ်ဒူၣ်လၢအဂၤသ့ၣ်အိၣ်နီၤ, အဝဲဒၣ် ဒ်သိး အဝဲဒၣ်ပှၤကညီ ကရ့နံယါနီၤ လါဟူ အမတၤလဲၣ်အိၣ်မံၤမ့ၢ်နီၤ, ယမ့ၢ် ယထံၣ်ဒ်န့ၣ်မ့ၢ်နီၤ, ပဟးမၤစၢၤဝံၤလီၤဒုဒီး ယဟ့ၣ်ဘၣ်အ phone number သဲးနီၤ, ယတဲ မ့ၢ်လိၣ်ဘၣ်တၢ်မၤစၢၤန့ၣ် တဲမ့ၢ်နီၤ, ပကမၤစၢၤနၤဒ်န့ၣ်မ့ၢ်နီၤ, ဘၣ်သ့ၣ်မုာ်မးနီၤ, ဘၣ်သ့ၣ်လၢအကျါန့ၣ် ဖိသၣ်ဖိအိၣ်တဂၤတဂၤခံဂၤမ့ၢ် အဝဲဒၣ်ဝဲအတဲ အဒိပတဲတၢ်ဒ်န့ၣ်မ့ၢ် တဲတဲတဲ ဖိသၣ်အိၣ်တဂၤခံဂၤန့ၣ် အဝဲအကလုၢ်န့ၣ်ဟးထီၣ် ဟါလ့လူယၤ ဟါလ့လူယၤနီၤ, အိၣ်တဂၤခံဂၤမ့ၢ်နီၤ, ဖိသၣ်ဒိၣ်မဲာ် နီၢ်ဆံးဆံးလီၤသ့ၣ်ညါဟါလ့လူယၤဖဲလဲၣ်နီၤ, ဆိကမိၣ်ထီၣ်ဒီး ဝဲလၢသးပှၢ်ဒိၣ်န့ၣ် တကျၢၤနီၤ, ယဆိကမိၣ်ထီၣ်က့ၤနီၤ, တၢ်ခဲလၢာ် တၢ်စံးထီၣ်ပတြၢၤကစၢ်ယွၤလီၤမ့ၢ် တၢ်လၢဟါလ့လူယၤန့ၣ်နီၤ, မ့ၢ်လၢပှၤကညီဒီးစံးထီၣ်ပတြၢၤကစၢ်ယွၤနီၤ, ဘၣ်ဆၣ်လၢတၢ်န့ၣ်အဃိန့ၣ် ယမံမီၢ်ဒီးယထံၣ်ဒ်န့ၣ် တုၤလၢခံ အဝဲဒၣ်ဘၣ်သ့ၣ် ဖိသၣ် မုၢ်ဂၤဖါတံၢ်ဒိၣ်ဟဲသီဒိၣ် ယဘၣ်သးမၢဟဲဘူၣ်ထီၣ်ဘါယွၤသဲးမ့ၢ်ဘၣ်သ့ၣ်ဒ်န့ၣ်မ့ၢ်နီၤ, တုၤလၢခံလၢ လဲၤထီၣ်ဘါယွၤလၢသရိာ်ပူၤလီၤ, ယထံၣ်အၢနီၤ ဟဲဒီဒူၣ်ညါ သူၣ်ဘီသးစၢ်သဲး မုၣ်ကနီၤသဲး ဒိၣ်တၢ်ဂ့ၤမး လီၤအဲၣ်လီၤကွံနီၤ, အသုသးဝံၣ်စံးထီၣ်ပတြၢၤကစၢ်ယွၤဆၢကတီၢ်န့ၣ်နီၤ အဝဲဒၣ် အသုပလၢၢ်ဘၣ် ကစၢ်ယွၤတၢ်အဲၣ်မး အသုလူၤဖိးဃုလိာ်သးနီၤ, သးဝံၣ်တၢ်ဆၢကတီၢ်န့ၣ် အသုဖိးဃုလိာ်သးတဂၤတဂၤ, အစံးထီၣ်ပတြၢၤကစၢ်ယွၤ ပလၢၢ်ဘၣ်ကစၢ်ယွၤတၢ်အဲၣ်နီၤ, ယဲဒၣ်လၢပှၤကျါဒီး စံးထီၣ်ပတြၢၤကစၢ်ယွၤဆၢကတီၢ်န့ၣ်ဒီး ယဆၢထၢၣ်တကျၢၤလၢယဆ့ၣ်နီၤမးနီၤ, ယဆ့ၣ်နီၤ ယဆ့ၣ်နီၤဒီး ပှၤဆၢထၢၣ်အါလီၤဒီး ပှၤဘၢယၤမးနီၤ, တၢ်န့ၣ်အဃိန့ၣ် ယဂဲၤဆၢထၢၣ်ဒီး လီၤယဂဲၤဆၢထၢၣ်က့ၤနီၤ တၢ်န့ၣ်အဃိန့ၣ် ယထံၣ်မနၤ ယမံမီၢ်တၢ်ဒ်န့ၣ်အဃိန့ၣ်မးနီၤ ယဘၣ်သးတဲပၠးဒီပုၢ်ဒီဝဲၢ်, မ့ၢ်ယဆိကမိၣ်မ့ၢ် ပှၤဘၣ်ကီဘၣ်ခဲသဲး ပှၤ အဝဲဒၣ်ပှၤခိၣ်ပှၤနၢ်သ့ၣ်န့ၣ်မ့ၢ်ကကိးဝဲဒၣ်ဒီး တသ့ၣ်ညါဘၣ်မးနီၤ, ဘၣ်ဆၣ်ယမံမီၢ်ယထံၣ်အီၤဒ်န့ၣ်မးနီၤ, တၢ်ကမၤသးဒ်လဲၣ်ဒီး ပတသ့ၣ်ညါဘၣ်နီၤ, လၢတၢ်န့ၣ်အဃိန့ၣ် ယထံၣ်ဒ်န့ၣ်အီၤဒီး ယဘၣ်သးတဲပၠးဒီပုၢ်ဝဲၢ်ဒ်န့ၣ်လီၤနီၤ, လၢတၢ်န့ၣ်အဃိန့ၣ် ယဘၣ်သးလၢမုၢ်တဂီၤညါ ယဘၣ်သးဟ့ၣ်ဂံၢ်ဟ့ၣ်ဘါဒီပုၢ်ဝဲၢ်လၢလံာ်စီဆှံဖိတစၢၤနီၤ, လၢတၢ်န့ၣ်အဃိန့ၣ် အိၣ်ဖဲ ဝံယိၤအ့လး အဆၢဒိၣ် 2 အဆၢဖိ 21 န့ၣ်လီၤ. ဝံယိၤအ့လး အဆၢဒိၣ် 2 အဆၢဖိ 21 တဲဝဲဒၣ်ဒ်အံၤ, ထံဧိၤကီၢ်ဧိၤဧၢ, ပျံၤတၢ်တဂ့ၤ. သူၣ်ခုသးခုဒီးသူၣ်ဖှံသးညီတက့ၢ်. အဂ့ၢ်ဒ်အံၤ, ယွၤမၤတၢ်အဒိၣ်တဖၣ်လီၤ. လၢတၢ်န့ၣ်အဃိန့ၣ် ဒီပုၢ်ဝဲၢ်ဧၢ, ပသ့ၣ်ညါ ပလဲၤတၢ်လီၢ်တပူၤပူၤ ဒီပုၢ်ဝဲၢ်တဲဝဲဘၣ်ဃးလၢကီၢ်ပယီၤတၢ်အိၣ်သးနီၤ, တၢ်သံတၢ်ပှၢ်မ့ၢ်ဂ့ၤ, ဒုးတၢ်ယၤနီၤ, တၢ်ကီတၢ်ခဲနီၤ, ပှၤစန္ဒာပြုစန္ဒာပြမ့ၢ်ဂ့ၤ နမ့ၢ်ဟးဒီးနနၢ်ဟူဘၣ်တၢ်ဒ်န့ၣ်လီၤ. ဘၣ်ဆၣ်ယဲ တၢ်ဘျုးတၢ်ဖှိၣ် ကစၢ်ယွၤတဟ့ၣ်ယၤမၢမၤဒ်န့ၣ်ဘၣ်. ကစၢ်ယွၤဟ့ၣ်ယၤမၢယဃ့ဘါထုကဖၣ်နီၤ. ဒီပုၢ်ဝဲၢ်လၢဟ့ၣ်လီၤသး ဒီပုၢ်ဝဲၢ်လၢလဲၤပာ်ဖျါသးဒ်န့ၣ်ဒီးနီၤ, လၢတၢ်န့ၣ်အဃိန့ၣ်ဒီး အသုဝဲဟ့ၣ်လီၤသးဒၣ်ဝဲလီၤနီၤ. ဘၣ်ဆၣ်ဒီးပမၤသကိးဂၤမံၤဂၤမံၤ, ဘၣ်ဆၣ်ယဲတၢ်ဒ်န့ၣ် ကစၢ်ယွၤတဟ့ၣ်ယၤဘၣ်အဃိန့ၣ်ဒီး ယမၤတသ့ဘၣ်နီၤ. ယမၤတဘူၣ်ယဝဲ ယပျံၤတၢ်ယဲယၤဂၤနီၤ. လၢတၢ်န့ၣ်အဃိန့ၣ် အိၣ်တမံၤ ဃ့ဘါထုကဖၣ်လၢကစၢ်ယွၤနီၤ, ပထံပကီၢ်တဘ့ၣ်အံၤနီၤ, မုၢ်တနံၤ သ့ၣ်ညါပှၤကညီ သ့ၣ်ညါကစၢ်ယွၤအါထီၣ်ဘျီ ကစၢ်ယွၤကစီၤကဖီထီၣ်ဝဲန့ၣ်လီၤနီၤ. လၢတၢ်န့ၣ်အဃိန့ၣ် ဒီပုၢ်ဝဲၢ်လၢ အမၤဝဲဘူၣ်ဒ်န့ၣ်ဒီးမၤဝဲနီၤ, ဒီပုၢ်ဝဲၢ်လၢဝဲပမၤတသ့ဘၣ်ဒီး ပဃ့ဘါထုကဖၣ်လၢကစၢ်ယွၤနီၤ, ပမၤသကိးဂၤမံၤဂၤမံၤန့ၣ်လီၤနီၤ. လၢတၢ်န့ၣ်အဃိန့ၣ် ပတတဲဆူတဲဆါလိာ်သး အ့ၣ်လိာ်ဆိးက့လိာ်သးတဂ့ၤနီၤ, တမ့ၢ်တၢ်လၢအဂ့ၤဘၣ်နီၤ. တၢ်နမၤတၢ်တမံၤမံၤ ကစၢ်ယွၤမ့ၢ်ဟ့ၣ်နၤတၢ်ခွဲးတၢ်ယာ် နမၤတသ့ဘၣ်နီၤ. နလဲၤဒီး ပှၤခးနၤလၢကျိဒီးနကလဲၤခးလၢချံကွၢ်နီၤ, တၢ်န့ၣ် တၢ်သးဒူတဖျၢၣ်န့ၣ်နီၤ, အဝဲဒၣ်အိၣ်ဒီးအဃိန့ၣ်ဒီးနီၤ အဝဲမၤဝဲဒ်န့ၣ်လီၤနီၤ, အဃိပမၤတဘူၣ်ဘၣ်နီၤ. အိၣ်တမံၤဒီး ကစၢ်ယွၤတဲ ဃ့တၢ်လၢကစၢ်ယွၤနီၤ, ကစၢ်ယွၤမၤစၢၤဘၣ်သုမးနီၤ, ဆိၣ်ဂ့ၤဘၣ်သု မၤပူၤမၤဖျဲးအီၤဒုၣ်ဒါသီ, ကစၢ်ယွၤဆိၣ်ဂ့ၤပထံပကီၢ်နီၤ, ပအဲၣ်အီၤနီၤ, ပအိၣ်ဖျဲၣ်ထီၣ်အလီၢ်နီၤ, ပနီၣ်ဘၣ်တဘျီဘျီနီၤ, ပထံပကီၢ်န့ၣ် ဘၣ်ပသူၣ်ဘၣ်သးမုာ်မးလီၤနီၤ. ဒီးတၢ်ကီတၢ်ခဲအိၣ်ထီၣ်ဒ်န့ၣ်ဘျီ ပမၤတသ့ဘၣ်နီၤ. တၢ်န့ၣ်အဃိန့ၣ်လၢ ပှၤခိၣ်ပှၤနၢ်လၢအသူၣ်ကိၢ်သးကိၢ် လၢသူၣ်အိၣ်သးအိၣ်လၢမၤသံမၤဆါတၢ်သ့ၣ်တဖၣ်န့ၣ်ဒီးနီၤ, ပဃ့လၢကစၢ်ယွၤနီၤ, လၢတၢ်န့ၣ်ကစၢ်ယွၤ ကဘှီးက့ၤအသူၣ်အသးနီၤ, ကဘျံးကဒါက့ၤအသူၣ်အသးဒီးနီၤ, တၢ်သူၣ်ကညီၤသးကညီၤ ကအိၣ်ထီၣ်က့ၤဝဲနီၤ, ဒီးမ့ၢ်တအိၣ်ထီၣ်ဘၣ်ဃီဒုဒီး အဝဲမ့ၢ်တမၤမ့ၢ်တပီၢ်ယၢ်လီၤသးဘၣ်ဃီဒုဒီး ကစၢ်ယွၤမ့ၢ်မၤကျဲအီၤတမံၤမံၤအီၤဒုဒီး ပမၤတဘၣ်ဘၣ်နီၤ. လၢတၢ်န့ၣ်အဃိန့ၣ် ကစၢ်ယွၤမ့ၢ်တၢ်ဟ့ၣ်ကၣ်တၢ်လီၤနီၤ, ပဝဲဒၣ် ပဟ့ၣ်ကၣ်တၢ်တဘူၣ်ဘၣ်နီၤ. လၢတၢ်န့ၣ်အဃိန့ၣ် ပထံၣ်ဘၣ်ကစၢ်ယွၤကလုၢ်ကထါတဲဝဲဒၣ်နီၤ, ကစၢ်ယွၤကမၤတၢ်အဒိၣ်လီၤ. ထံဂုၤကီၢ်ဂၤဧၢ, ပျံၤတၢ်တဂ့ၤ, သူၣ်ခုသးခု သူၣ်ဖှံသးညီတက့ၢ်. လၢတၢ်န့ၣ်အဃိန့ၣ် တၢ်မၤသးဒ်ဒီး ကစၢ်ယွၤကလုၢ်ကထါတဲဝဲဒၣ်ပျံၤတၢ်တဂ့ၤဒီး မ့ၢ်အိၣ်လၢသူၣ်ခုသးခုဒီး တၢ်သံတၢ်ပှၢ်အိၣ်ထီၣ် တၢ်ကီတၢ်ခဲအိၣ်ထီၣ်ကဲဘၣ်ဘျီဘျီဒီး ဒီပုၢ်ဝဲၢ် ပှၤလၢလဲၤတၢ်ဒီးနီၢ်သးမ့ၢ်တသ့ဘၣ်ဒီးနီၤ တၢ်ကီတၢ်ခဲကအိၣ်ထီၣ်နီၤ, ဒီးကတဲဘၣ်ဖဲကစၢ်ယွၤတမံၤမံၤဒီးနီၤ, ဘၣ်ဆၣ်ကစၢ်ယွၤကမၤတၢ်ဒ်လဲၣ်န့ၣ် ဝဲပတသ့ၣ်ညါဘၣ်. ပထံၣ်ဘၣ်လၢလံာ်စီဆှံပူၤန့ၣ်နီၤ, ပှၤအံၣ်စရ့လးဖိသ့ၣ်တဖၣ်န့ၣ် ကစီၤပၤထီၣ်တဂၤဝံၤတဂၤ တဂၤဝံၤတဂၤ, မ့ၢ်ထီၣ်က့ၤလၢအဝဲတဂၤဒီး ဘၣ်ဘျီဘျီအပၢတၢ်တယံာ်ဘၣ်နီၤ, ပၢတၢ်တကၠိတလီၢ်သ့ၣ်အိၣ်နီၤ, ဘၣ်မတၤဒ်လဲၣ်နီၤ, အဝဲတဒူၣ်န့ၣ်ပၢတၢ် ကစၢ်ယွၤကစီၤကဖီထီၣ်လဲၤဒုးတၢ်နီၤ, မၤနၢၤတၢ်ခဲလၢာ် လၢ ယံာ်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  အဝဲပာ်တ့ၢ်ကစၢ်ယွၤ, အဘူၣ်ထီၣ်ဘါထီၣ်လၢ ဒၣ်တၢ်ဂီၤတၢ်ဖီၣ် အဘူၣ်ထီၣ် အမၤ အလဲၤကျဲကျိၤကျဲကမၣ်မး တလဲၤတၢ်ဒ်ကစၢ်ယွၤ, ကစၢ်ယွၤတဲအီၤတဒိကနၣ်ကစၢ်ယွၤကလုၢ်ဘၣ်နီၤ, ဒ်န့ၣ်ဒီးစ့ၢ်ကီးအဝဲ ကစၢ်ယွၤဟ့ၣ်လီၤက့ၤအးလီၤက့ၤလၢဒုၣ်ဒါစုပူၤ ဒီးဘၣ်သံဒီဒူၣ်ဒီထၢ အိၣ်ထီၣ်ဝဲဒၣ်န့ၣ်လီၤ. လၢတၢ်န့ၣ်အဃိန့ၣ် ပထံၣ်ဘၣ်ဒီပုၢ်ဝဲၢ်နီၤ, ပသ့ၣ်ညါတမံၤလၢ ကီၢ်ပယီၤဒုး ဒီပုၢ်ဝဲၢ်မုၢ်တနံၤနီၤ, ဒ်သိးသရၣ်အါဂၤ စံၣ်စိၤတဲစိၤဝဲအိၣ်စ့ၢ်ကီးနီၤ, တၢ်ကမၤသးနီၤ, တၢ်သးခုကစီၣ်ကသလၣ်ထီၣ်သး တကးဒံးဘၣ်ဒီးထံကီၢ်ကမုာ်ထီၣ်ကခုထီၣ်နီၤ, ဒီးပှၤလၢလဲၤတၢ်နီၢ်သးဒုးဒီး မၤတပှီၢ်ပှၢ်လၢတၢ်ထုကဖၣ်နီၤ, ဃ့ဘါထုကဖၣ်ဒုးတၢ်အီၣ်နီၤ, မၤဝဲနမၤသ့န့ၣ်နီၤ, ဒီပုၢ်ဝဲၢ်လၢလဲၤလၢမဲာ်ညါဒုးန့ၣ်ဟီဒုးဒီး လၢကစၢ်ယွၤဟ့ၣ်အီၤတၢ်ခွဲးတၢ်ယာ်လၢလဲၤဒုးတၢ် ခးတၢ်ဒုးန့ၣ်ဟီဒုးဒီးနီၤ, ကစၢ်ယွၤကအိၣ်ဒီးနီၤ, ဃ့ဘါထုကဖၣ်သကိး မၤစၢၤသကိးဒ်န့ၣ်လီၤနီၤ. ဘၣ်ဆၣ်ဒီးပသ့ၣ်ညါတမံၤလၢအဝဲဒၣ်ကစၢ်ယွၤတဲဝဲဒၣ်နီၤ, ယကမၤတၢ်အဒိၣ်လီၤ. အခီပညီ ကစၢ်ယွၤအဒိၣ်လီၤ, အမၤတၢ်လၢဒိၣ်လီၤ. လၢတၢ်န့ၣ်အဃိ ကမၤတၢ်ဖးဒိၣ်တမံၤညါ. လၢတၢ်န့ၣ်အဃိန့ၣ် ပကီၢ်ပယီၤတဘ့ၣ်နီၤ, မုၢ်တနံၤကစၢ်ယွၤကမၤတၢ်ဖးဒိၣ်နီၤ. လၢတၢ်န့ၣ်အဃိန့ၣ် တၢ်သးခုကစီၣ်ကသလၣ်ထီၣ်သးနီၤ, ထံကီၢ်ကမုာ်ထီၣ်ကခုထီၣ်နီၤ. အဆၢကတီၢ်ဘၣ်အိၣ်ဝဲဒၣ်လီၤနီၤ. လၢတၢ်န့ၣ်အဃိ လဲၤသးဒ်သိး အဆၢကတီၢ်အိၣ်လၢနးဝဲအိၣ် ထီၣ်ကလိ ဆၢကတီၢ်လၢဘၣ်ဆိၣ်ဂ့ၤအိၣ် ဆၢကတီၢ်လၢဘၣ်အၢဘၣ်သီအိၣ် အခီပညီ ဆၢကတီၢ်အိၣ်မျိုးမျိုးကလုာ်ကလုာ်လီၤနီၤ. ပပှၤကညီ ဆၢကတီၢ်အိၣ်လၢပသံအိၣ် ဆၢကတီၢ်လၢပမူအိၣ်နီၤ, ဆၢကတီၢ်လၢဘၣ်ဖှီၣ်အိၣ် ဘၣ်နးအိၣ်နီၤ, အိၣ်မျိုးမျိုးကလုာ်ကလုာ်လီၤနီၤ. လၢတၢ်န့ၣ်အဃိန့ၣ် တၢ်သ့ၣ်တဖၣ်န့ၣ် အလဲၤသးဒ်သိး ဝဲဒၣ်ပယီၤကိး ဧည့်သည် အဝဲကဲ အဝဲ ပှၤတမှံၤ ဟဲအိၣ်ပှၤတကၠိၢ်တလီၢ်ဒီး အိၣ်ဘၣ်က့ၤလီၤနီၤ. လၢတၢ်န့ၣ် တၢ်နးတၢ်ဖှီၣ်သ့ၣ်တကၠိၢ်တလီၢ်ကဘၣ်က့ၤနီၤ. ပဟဲအိၣ်ဟီၣ်ခိၣ်ချၢသ့ၣ်စ့ၢ်ကီး တကၠိၢ်တလီၢ်ပကဘၣ်က့ၤလီၤနီၤ. လၢတၢ်န့ၣ်အဃိန့ၣ် ပသ့ၣ်ညါဘၣ်ဆၣ်ဒီး ဆၢကတီၢ်ခါအံၤ လဲၤသးဒ်သိးနီၤ, ဘုချံတဖျၢၣ်န့ၣ် နမ့ၢ်ပာ်လၢ စပွဲခိၣ်န့ၣ် အဝဲတမဲထီၣ်သ့နီတဘျီဘၣ်နီၤ. လၢတၢ်န့ၣ်အဃိ လဲၤသးခါအံၤ ဘုချံတဖျၢၣ်န့ၣ် အခါအံၤ အဝဲလီၤစုၣ်လၢထံကျါန့ၣ်ဒီး အုၣ်သံကျၣ်သံနီၤ, နအုၣ်နဖ့နီၤ. တၢ်ပကီၢ်ပယီၤခါအံၤနီၤ, အလဲၤသးဒ်န့ၣ်လီၤ. လဲၤသးဒ်သိးဘုချံတဖျၢၣ် လီၤစုၣ်လၢထံကျါလံနီၤ, နအုၣ်နဖ့နီၤ, ဘၣ်နးဘၣ်ဖှီၣ်အခီပညီ မျိုးမျိုးကလုာ်ဘၣ်သဂၢၢ်တၢ်မးနီၤ. တပျၢ်ဖိဒီးဒုနီၤ အဝဲကမဲထီၣ်ဝဲလီၤ. ကမဲထီၣ်ဝဲဝံၤဘျီဒုန့ၣ်နီၤ, အဝဲဒၣ် ကလၢ်ကဒီးထီၣ်ဝဲဒၣ်လီၤ, ဖျါဃံဖျါလၤမး ဒ်သိးဘုဒၢထီၣ်န့ၣ်မးနီၤ. တပျၢ်ဖိဒီးကဖီထီၣ်ဝဲဒၣ်ဒီး နကွၢ်လီၤအဲၣ်လီၤကွံမးနီၤ, တယံာ်ဘၣ်ဒီးအသၣ်ထီၣ်ဒီဒူၣ်ဒီထၢန့ၣ်လီၤ. လၢတၢ်န့ၣ်အဃိ ဘၣ်ဆၣ်လိၣ်တၢ်ဆၢကတီၢ်တစဲးဖိန့ၣ်လီၤ ဒီပုၢ်ဝဲၢ်နီၤ. လိၣ်တၢ်ဆၢကတီၢ်တစဲးဖိန့ၣ်ဒီး တၢ်ဆၢကတီၢ်တစဲးဖိန့ၣ် ကလဲၤပူၤကွံာ်ဆံးလဲၣ်ဒုတသ့ၣ်ညါဘၣ်မးနီၤ. လၢတၢ်န့ၣ်အဃိန့ၣ် အိၣ်တမံၤ ကိးသူၣ်ကိးသးစိာ်သီနီၤ, တဂၤလၢနမၤသ့ မၤနီၤ. လၢတၢ်န့ၣ်အဃိန့ၣ် တၢ်လၢ်လၢကစၢ်ယွၤဟ့ၣ်နၤဒီးမၤနီၤ, တၢ်သ့တၢ်ဘၣ်လၢကစၢ်ယွၤဟ့ၣ်နၤဒီးမၤနီၤ. လၢတၢ်န့ၣ်အဃိန့ၣ် ပတတဲဆူးတဲဆါလိာ်သးဘၣ်မးနီၤ. လၢတၢ်န့ၣ်အဃိန့ၣ် အဝဲဒၣ်လၢမုၢ်တနံၤညါအံၤ ကစၢ်ယွၤကလုၢ်ကထါအိၣ်တဆၢ, ယိၤအ့လး အဆၢဒိၣ် 2 အဆၢဖိ 21, ထံဂုၤကီၢ်ဂၤသ့ၣ်ဧၢ, ပျံၤတၢ်တဂ့ၤ, သးခု သူၣ်ခုသးခု သူၣ်ဖှံသးညီတက့ၢ်. အဂ့ၢ်ဒ်အံၤ, ယွၤမၤတၢ်ဒိၣ်တဖၣ်လီၤ. မ့ၢ်ဖးလၢပယီၤန့ၣ်ဒီး ဘုရားသခင်က ကြီးသောအမှုကို ပြုမယ်နီၤ. အဝဲကမၤတၢ်ဖးဒိၣ်တမံၤအခီပညီ, မၢပသူၣ်ခုသးခုထံဂုၤကီၢ်ဂၤသ့ၣ်ဧၢနီၤ, ပျံၤတၢ်တဂ့ၤတဲဝဲဒၣ်နီၤ, ဒီးသူၣ်ဖှံသးညီနီၤ. ဘၣ်ဆၣ် နမ့ၢ်ထံၣ်ကၠိတၢ်လၢညါမုၢ်တနံၤဂီၢ် ကီၢ်ပယီၤတဘ့ၣ်န့ၣ် ကမုာ်ထီၣ်ကခုထီၣ်နီၤ. ကနဲဖဲ အခါအံၤကီၢ်ပယီၤ ပှၤဒိလၢတၢ်ဂီၤပူၤ အံၤဝ့ၢ်သဲးမတၤဖျါဃံဖျါလၤညါဒီးနီၤ, လၢအပူၤကွံာ် တၢ်ကီတၢ်ခဲတအိၣ်ထီၣ်ဒံးဘၣ်န့ၣ်နီၤ. လၢတၢ်န့ၣ်အဃိန့ၣ် ဒီပုၢ်ဝဲၢ် ကီၢ်ပယီၤတဘ့ၣ်န့ၣ် ကစၢ်ယွၤအဲၣ်ဘၣ်ဒိၣ်မး မုၢ်တနံၤန့ၣ် ကဖျါဃံဖျါလၤ ပှၤကသ့ၣ်ညါခိၣ်ချၢဒီဘ့ၣ် ပှၤကဘၣ်မတၤလဲၣ်, အခါအံၤ ဒ်သိးပှၤကသ့ၣ်ညါကီၢ်ပယီၤတဘ့ၣ်အံၤ ဟီၣ်ခိၣ်ချၢဒီဘ့ၣ်ပှၤကသ့ၣ်ညါအဂီၢ်န့ၣ် တၢ်ကီတၢ်ခဲခါဝဲကဲထီၣ်မးနီၤ. တၢ်ကီတၢ်ခဲခါဖျါထီၣ်ခါပှၤသ့ၣ်ညါကီၢ်ပယီၤဒီဘ့ၣ်လံနီၤ. တုၤလၢမ့ၢ်မုာ်ထီၣ်က့ၤဘျီ ဟီၣ်ခိၣ်ချၢဒီဘ့ၣ်ကဟဲနုာ်လီၤဘျီ, တၢ်သးခုကစီၣ်တဆံပှၤယ့မတၤန့ၣ် ကဟဲနုာ်လီၤဘျီ, လၢညါကီၢ်ပယီၤဘ့ၣ် ဘၣ်သံဘၣ်ဆါဘၣ်နးဘၣ်ဖှီၣ်အနံၣ်ပှဲၤန့ၣ် အခါမုာ်ထီၣ်လံ တဂၤဂၤဘၣ်ဟဲ တဂၤဘၣ်သးဟဲ တဂၤဘၣ်သးဟဲနီၤ. လၢတၢ်န့ၣ်အဃိန့ၣ် ဒီပုၢ်ဝဲၢ် ပကထံၣ်ပယီၤဒၣ်အမံၤယီၤ, ပကထံၣ်ကၠိဆူညါနီၤ. တၢ်န့ၣ်အဃိန့ၣ် ပကထံၣ်အီၤလၢတၢ်နာ်, ကစၢ်ယွၤကလုၢ်ကထါတဲဝဲဒၣ် တၢ်နာ် လၢပတထံၣ်အီၤဒံးဘၣ်န့ၣ်မ့ၢ်တၢ်နာ်, နမ့ၢ်ထံၣ်လၢတၢ်ထံၣ် တမ့ၢ်တၢ်နာ်လၢၤဘၣ်နီၤ. ပကထံၣ်သမံဆိမုၢ်တနံၤခဲကီး ကီၢ်ပယီၤန့ၣ်ကမုာ်ထီၣ်, ကီၢ်ပယီၤန့ၣ် ဃံဃံလၤလၤနီၤ, တၢ်အိၣ်ဝဲဒၣ် မၤသး ကလံၤသၣ်ဝီသဲးဘၣ်ဂီၤထံၣ်ဧါနီၤ. လၢတၢ်န့ၣ်အဃိန့ၣ် ဖျါဃံဖျါလၤလီၤနီၤ. လၢတၢ်တၢ်ပှဲၤဒီးတၢ်အဲၣ်တၢ်ကွံ ဟီၣ်ခိၣ်ချၢဒီဘ့ၣ်ကပာ်ယိၣ်ပာ်ကဲ ဟီၣ်ခိၣ်ချၢဒီဘ့ၣ်ဒီးအဝဲဒၣ် ပှၤကသ့ၣ်ညါအီၤန့ၣ်လီၤ. ယဆိကမိၣ်ကၠိဘၣ်မုာ်မးနီၤ. လၢတၢ်န့ၣ်အဃိ တနီၤနီၤမၤစၢၤ မ့ၢ်သ့ဒီးမၤစၢၤ လၢတၢ်ထုကဖၣ် လၢကျိၣ်လၢစ့ မၤမတၤတသ့ဖဲသ့မၤစၢၤနီၤ, ဒီပုၢ်ဝဲၢ်လၢလဲၤတၢ်မဲာ်ညါထူၣ်လဲၤနီၤ လၢ ဟ့ၣ်လီၤသးဒုးဟ့ၣ်လီၤသးနီၤ လၢတၢ်န့ၣ်အဃိန့ၣ် ပ တၢ်လၢ်လၢအိၣ်နၤ တၢ်သ့အိၣ်ဒီးနၤ ပကမၤသကိး တကးဒံးဘၣ်နီၤ ပကသူၣ်ခုသးခုမုၢ်တနံၤကီၢ်ပယီၤကမုာ်ဒီးနီၤ ဒ်သိးကစၢ်ယွၤကလုၢ်ကထါတဲဝဲ ထံဧိၤကီၢ်ဧိၤသ့ၣ်ဧၢနီၤ အခီပညီဒီပုၢ်ဝဲၢ်ကိးဂၤဒဲးလၢထံလီၢ်ကီၢ်ပူၤနီၤ ဒီးဝဲဒၣ်လၢ ဒီပုၢ်ဝဲၢ်လၢထံလီၢ်ကီၢ်ပူၤလၢကီၢ်ပယီၤပူၤသ့ၣ်ကိးဂၤဒဲးနီၤ ပျံၤတၢ်တဂ့ၤ လၢတၢ်န့ၣ်အဃိ ပသ့ၣ်ညါဒီပုၢ်ဝဲၢ်တပျံၤတၢ်ဧၢ ဒီပုၢ်ဝဲၢ်ဒူၣ်န့ၣ် နီၤလဲၤဒူဒူလီၤနီၤ လၢတၢ်န့ၣ်အဃိန့ၣ် ယပတြၢၤဒိၣ်မးနီၤ လၢတၢ်န့ၣ်အဃိ အိၣ်တမံၤယဃ့ဘါထုကဖၣ်ဒီးသုဃီန့ၣ်လီၤ ဒီးသူၣ်ခုသးခုတက့ၢ်နီၤ အသုထံၣ်ကၠိမုၢ်တနံၤထံကီၢ်ကမုာ်ဒီး အသူၣ်ခုသးခုဒီးနီၤ သူၣ်ဖှံသးညီနီၤ လၢတၢ်န့ၣ်အဃိ အသုနာ်ဝဲမုၢ်တနံၤကစၢ်ယွၤကမၤတၢ်လၢထံဘ့ၣ်တကီၢ်တဘ့ၣ်နီၤ လၢတၢ်န့ၣ်အဃိန့ၣ် အဝဲဒၣ် ကစၢ်ယွၤကမၤတၢ်ဖးဒိၣ်န့ၣ်လီၤ. တဲလဲၤတဲက့ၤတဘၣ်လီၢ်လီၢ်လီၤ ဒီပုၢ်ဝဲၢ်နီၤ လၢတၢ်န့ၣ်အဃိန့ၣ် ကစၢ်ယွၤဆိၣ်ဂ့ၤသုကိးဂၤဒဲးနီၤ လၢတၢ်န့ၣ်အဃိန့ၣ် မနၤကီး ယမ့ၢ်မီၢ်တၢ်တခါန့ၣ်ဒီး ယဘၣ်သးတဲအဃိန့ၣ်ဒီး ယဟံးတၢ်ခွဲးတၢ်ယာ်ဒီးလံာ်စီဆှံဖိတဆၢန့ၣ်လီၤ. လၢတၢ်န့ၣ်အဃိန့ၣ် ဘၣ်မတၤလၢယဘၣ်ယထံၣ်တၢ်အိၣ်သးဒ်န့ၣ်အဃိန့ၣ်ဒီး အဝဲဒၣ် ယဘၣ်သးတဲပၠးဒီပုၢ်ဝဲၢ်စ့ၢ်ကီးဒ်န့ၣ်လီၤ. မုၢ်တနံၤ အဝဲဒၣ် တၢ်ထံၣ်လၢယထံၣ်တခါမ့ၢ်မ့ၢ်တီဧါနီၤ, မုၢ်တနံၤဟဲကီးမ့ၢ်ကဲထီၣ်သးသပှၢ်တၢၢ်ဒီးနီၤ, တၢ်ထံၣ်ဝဲန့ၣ်မ့ၢ်လၢ ဟဲလၢကစၢ်ယွၤအအိၣ် ကစၢ်ယွၤဒိးထံၣ်ယၤနီၤ, မ့တမ့ၢ်လၢဟဲလၢကစၢ်ယွၤအအိၣ်ဘၣ်လီၤမ့ၢ် မံမီၢ်တၢ်ဆူဟးနၢ်ဟူဝဲတဲဒၣ် နနၢ်ဟူဝဲဟးတဲဒၣ်ဒ်န့ၣ်အဃိန့ၣ်ဒီး မံမီၢ်ဒ်န့ၣ်ဟီ, ဘၣ်ဆၣ်ဒီးလၢပှၤကကိးကီၢ်ပယီၤမတၤဒ်လဲၣ် ပှၤကကိးဒိၣ်ခါသဲးကဟဲလၢ အဝဲဒၣ်ကီၢ်သၢဘ့ၣ်တဘ့ၣ်အီၤတနၢ်ဟူယဘၣ်နီၤ, ဘၣ်ဆၣ်ဒီးမံမီၢ် ပထံၣ် ပသးဝံၣ်သကိးတၢ် ပဟးမၤစၢၤ ပဟးငါဟံၣ် ပဟးငါန့ၣ် အဝဲဒၣ် လဲၤဃုန့ၢ်ပှ့ၤန့ၢ်တၢ်အီၣ်တၢ်အီ ဒီးသနာ်ကျၢၤ ယမံမီၢ်ဒီဒူၣ်ဒီထၢညါအဃိန့ၣ်ဒီး ယထံၣ်တစဲးဖိန့ၣ်ဒီး စံးဘျုးဒီပုၢ်ဝဲၢ် လၢ ဟ့ၣ်ဘၣ် တဲပၠးဝဲဒီပုၢ်ဝဲၢ်တၢ်မံမီၢ်ဖိတစဲးဖိ တကးဒံးဘၣ်ဒီး အဝဲဒၣ် ဟ့ၣ်ဂံၢ်ဘါဝဲလံာ်စီဆှံဖိတဆၢအဃိန့ၣ် ဒီပုၢ်ဝဲၢ် ကွၢ်တၢ်လၢ like ပူၤသ့ၣ်တဖၣ်န့ၣ် ယွၤဆိၣ်ဂ့ၤသုကိးဂၤဒဲးနီၤ, မ့ၢ်ကဘၣ်တၢ်လၤကပီၤနီၤ လၢပဝဲကိးဂၤဒဲးအဃိန့ၣ်လီၤ. ကစၢ်ယွၤဆိၣ်ဂ့ၤသုကိးဂၤဒဲးနီၤ, တၢ်ဘျုးတၢ်ဖှိၣ်နီၤ.